8 သီ 2021 မ့ၢ်ဝဲဒၣ် Friday မုၢ်ဖီၣ်ဖးဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမူမူကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတဟါညါအံၤတၢ်ကစီၣ်အခိၣ်တီမ့ၢ်ဝဲဒၣ် ကလံၤစိးခိရံယါအခိၣ်လၢအမ့ၢ်ဝဲဒၣ် Kim Jong Un တဲဝဲဒၣ်လၢအဝဲကတ့အါထီၣ်ဝဲဒၣ် nuclear တၢ်စုကဝဲၤလၢကမၤပျဲဒၣ်ကီၢ်အမဲရကၤ ခီဖျိလၢကီၢ်အမဲရကၤမ့ၢ်ဝဲဒၣ်အဝဲသ့ၣ်အထံကီၢ်ဒုၣ်ဒါဒိၣ်ကတၢၢ်တဖုအဃိန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် တဲဝဲဒၣ်လၢ Kim Jong Un လၢအမ့ၢ်ဝဲဒၣ်ကလံၤစိးခိရံယါမီၤစိရိၤခိၣ်တဂၤန့ၣ် တဲဒၣ်လၢ အဝဲတပျံၤဝဲဒၣ်ကီၢ်အမဲရကၤပဒိၣ်လၢကထီၣ်ဆူညါတဖုဘၣ်. ဒီးခဲအံၤန့ၣ် အဝဲသ့ၣ်ကတ့အါထီၣ်ဝဲဒၣ် nuclear တၢ်စုကဝဲၤ လၢကထီဒါဝဲဒၣ်ကီၢ်အမဲရကၤအဂီၢ်န့ၣ်လီၤ. ဒီးအဝဲအံၤန့ၣ်ပာ်ဖျါထီၣ်ဝဲဒၣ်လၢခါဆူညါ ကလံၤစိးခိရံယါဒီးကီၢ်အမဲရကၤပဒိၣ်အတၢ်ဘၣ်ထွဲန့ၣ်လီၤ. ဒီးတၢ်ဖံးဆၢကဆူၣ်ထီၣ်ဝဲဒၣ်ဘၣ်မနုၤအဃိလဲၣ်နီၤ, တဲဒၣ်ညီနုၢ်န့ၣ် တချုးဒ်လၢကီၢ်အမဲရကၤပဒိၣ်နီၤ ကီၢ်ခိၣ်ထီၣ်ဆူညါတဂၤဒံးဘၣ်န့ၣ် ကလံၤစိးခိရံယါဒၣ်ဝဲန့ၣ်နီၤ အဝဲသ့ၣ်မၤဝဲဒၣ်သုးတၢ်ဟူးတၢ်ဂဲၤတၢ်ပာ်ဖျါလၢပာ်ဖျါထီၣ်ဝဲဒၣ် စစ်အင်အား မ့ၢ်နီၤ အသုးအနီၣ်ဂံၢ်နီၤ အတၢ်စုကဝဲၤအနီၣ်ဂံၢ်သ့ၣ်ဒီးတၢ်စုကဝဲၤ စိကမီၤသ့ၣ်တဖၣ်လၢကမၤပျံၤဝဲဒၣ်ကီၢ်အမဲရကၤ ဒီးဒ်န့ၣ်အသိးလၢခါဆူညါ negotiation နီၤ တၢ်ကတိၤတၢၣ်ပီၣ်သ့ၣ်တဖၣ်အဂီၢ် အဝဲသ့ၣ်ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးလၢတနံၤညါအံၤန့ၣ် Kim Jong Un အဝဲကတိၤလီၤတၢ်လၢ Workers Party နီၤ ဒီးအဝဲကိးဝဲဒၣ်ကီၢ်အမဲရကၤ biggest enemy နီၤ ဒုၣ်ဒါလၢအဒိၣ်ကတၢၢ်နီၤ ဒီးအဝဲတဲဝဲဒၣ်နီၤ ကီၢ်အမဲရကၤန့ၣ်နီၤ ပညိၣ်ဝဲဒၣ် ကလံၤစိးခိရံယါလၢ hostile policy နီၤ policy လၢအဆူးအကိၤသ့ၣ်တဖၣ်နီၤ ဘၣ်မနုၤအဃိလဲၣ်နီၤ ကီၢ်အမဲရကၤန့ၣ်နီၤ တြီဝဲဒၣ်ထံဂုၤကီၢ်ဂၤလၢကမၤဝဲဒၣ်မုၢ်ကျိၤဝဲၤကွာ်လၢ ကလံၤစိးခိရံယါ ခီဖျိလၢကလံၤစိးခိရံယါမ့ၢ်ဝဲဒၣ်ထံကီၢ်တဘ့ၣ်လၢဘၣ်တၢ်ပၢလၢသုးမီၤစိရိၤဒီးမ့ၢ်ဝဲဒၣ် ထံကီၢ်တဘ့ၣ်လၢအမၤဟးဂီၤဝဲဒၣ်ထံဖိကီၢ်ဖိ human right တၢ်ခွဲးတၢ်ယာ်ဒီးတၢ်အဂၤဘၣ်ဃးဝဲဒၣ်ဒီးတၢ်တ့ထီၣ်ဝဲဒၣ် nuclear တၢ်စုကဝဲၤလၢအမၤပျံၤမၤဖုးဝဲဒၣ်ဟီၣ်ခိၣ်ဒီဘ့ၣ်အဃိသတးန့ၣ်နီၤ ကီၢ်အမဲရကၤပဒိၣ်န့ၣ် ထီဘိန့ၣ်မၤဃံးဝဲဒၣ်ကလံၤစိးခိရံယါဒီးကလံၤစိးခိရံယါဒၣ်ဝဲန့ၣ်နီၤ တဘၣ်သးဝဲဒၣ်တၢ်ဝဲအံၤဘၣ်နီၤ ဒီးတဲဝဲဒၣ်နီၤ Kim Jong Un အဝဲကိးထီၣ်စ့ၢ်ကီးဝဲဒၣ်နီၤ အခိၣ်နၢ် ပှၤခိၣ်နၢ်လၢအမၤတၢ်လၢသုးဒီးတ့ဝဲဒၣ်တၢ်စုကဝဲၤသ့ၣ်တဖၣ်လၢအဝဲသ့ၣ်နီၤ ကတ့အါထီၣ်ဝဲဒၣ်တၢ်စုကဝဲၤနီၤ ဒီးကမၤအါထီၣ်ဝဲဒၣ်တၢ်စုကဝဲၤအတၢ်သ့တၢ်ဘၣ်နီၤ ဒီးကပှ့ၤန့ၢ်အါထီၣ်ဝဲဒၣ်နီၤ တၢ်ပီးတၢ်လီလၢကတ့အါထီၣ်ဝဲဒၣ် nuclear တၢ်စုကဝဲၤဒီးကတ့အါထီၣ်ဝဲဒၣ် ballistic missile နီၤ hypersonic missile နီၤ ဒီး tactical nuclear သ့ၣ်တဖၣ် ဒီးတဲဒၣ်နီၤ တၢ်စုကဝဲၤသ့ၣ်တဖၣ်အံၤန့ၣ်နီၤ အဝဲ အမၤတၢ်န့ၣ်နီၤ ကချ့ဒီးကဂံၢ်ဒိၣ်န့ၢ်ဒံးဝဲဒၣ် strategic nuclear နီၤ ဘၣ်မနုၤအဃိလဲၣ်နီၤ တဲဒၣ်အမၤတၢ်ချ့ဒီးတၢ်သူအီၤလၢတၢ်ဒုးပူၤ တၢ်ဒုးပျီပူၤ ဒီးမၤဟးဂူာ်ဟးဂီၤတၢ်နာ်က့ အါဝဲဒၣ်န့ၣ်လီၤနီၤ ဒီး ပှၤလၢအကွဲးဝဲဒၣ်တၢ်ကစီၣ်လၢအမ့ၢ်ဝဲဒၣ်နီၤ Panda နီၤ အဝဲကွဲးဝဲဒၣ်တၢ် လံာ်ဘၣ်ဃးဒၣ် Kim Jong Un and the bomb နီၤ Kim Jong Un ဒီးမ့ၣ်ပိၢ်နီၤ တဲဝဲဒၣ်လၢအ statement နီၤ အဝဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် Kim Jong Un ဒၣ်ဝဲန့ၣ် ကတ့အါထီၣ်ဝဲဒၣ် nuclear သ့ၣ်တဖၣ်န့ၣ်လီၤနီၤ ဒီးကမၤကွၢ်အါထီၣ်စ့ၢ်ကီးဝဲဒၣ် nuclear ဒီးလၢ 2017 လါ September အပူၤန့ၣ်နီၤ ကလံၤစိးခိရံယါဒၣ်ဝဲနီၤ အဝဲသ့ၣ်ပာ်ဖျါထီၣ်ဝဲဒၣ် မၤကွၢ်ဝဲဒၣ် nuclear နီၤ testing န့ၣ် ဃုဘျီညါနီၤ test ကွၢ်ဝဲဒၣ် nuclear န့ၣ် ဃုဘျီညါနီၤ ဒ်န့ၣ်အသိးနီၤ အဝဲသ့ၣ်ကတ့အါထီၣ်ဝဲဒၣ် tactical nuclear weapon နီၤ တၢ်စုကဝဲၤနီၤ လၢ အဒုးအိၣ်ထီၣ်ဝဲဒၣ်တၢ်ဟးဂူာ်ဟးဂီၤဒီးအမၤတၢ်သ့ဒိၣ်ဒိၣ်ကလဲာ်သ့ၣ်တဖၣ်နီၤ ဒီးတၢ်စုကဝဲၤသ့ၣ်တဖၣ်အံၤမ့ၢ်ထံၣ်ဘၣ်ဆၣ်နီၤ တဲဒၣ်အမၤတၢ်ဂ့ၤမး အမၤတၢ်ချ့မးဒီးမၤဟးဂူာ်ဟးဂီၤတၢ်အါမးနီၤ ဒီး North Korea ဒၣ်ဝဲန့ၣ်နီၤ ထီဘိန့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်တၢ်စုကဝဲၤအတၢ်ဂံၢ်တၢ်ဘါနီၤ လၢကမၤပျံၤမၤဖုးဝဲဒၣ် Washington နီၤ ကမၤပျံၤမၤဖုးဝဲဒၣ်ကီၢ်အမဲရကၤပဒိၣ်လၢ Washington နီၤ ဒီးလၢလါ October အပူၤန့ၣ်နီၤ အဝဲန့ၣ် North Korea ဒၣ်ဝဲနီၤ ပာ်ဖျါထီၣ်စ့ၢ်ကီးဝဲဒၣ် military parade နီၤ သုးတၢ်ဟူးတၢ်ဂဲၤနီၤ ဒီးတၢ်စုကဝဲၤသ့ၣ်တဖၣ် ballistic missile သ့ၣ်တဖၣ်နီၤ ဒ်န့ၣ်အသိးနီၤ တၢ်ကစီၣ်လၢ Pyongyang ပာ်ဖျါထီၣ်ဝဲဒၣ်လၢနီၤ လါလၢကဟဲန့ၣ်နီၤ ကလံၤစိးခိရံယါကမၤစ့ၢ်ကီးဝဲဒၣ်သုးတၢ်ပာ်ဖျါလၢကပာ်ဖျါထီၣ်ဝဲဒၣ် အသုးနီၣ်ဂံၢ်ဒီးအတၢ်စုကဝဲၤသ့ၣ်တဖၣ် တၢ်သ့တၢ်ဘၣ်သ့ၣ်တဖၣ် ဒီးတၢ်ဝဲအံၤန့ၣ်မ့ၢ်ဝဲဒၣ်နီၤ ကဒုးအိၣ်ထီၣ်ဝဲဒၣ်တၢ်တၤတၢ် အဝဲကတၤလိာ်သးတၢ်ဒီး ကီၢ်အမဲရကၤကီၢ်ခိၣ်လၢကထီၣ်ဆူညါတဂၤလၢအမ့ၢ်ဝဲဒၣ် Joe Biden န့ၣ်လီၤ. ဒီး Joe Biden အနီၢ်ကစၢ်ဒၣ်ဝဲ ဖဲလၢအဝဲ campaign စည်းရုံးရေးဝဲဒၣ်လၢ အဝဲန့ၣ်တၢ်ဃုထၢတဘျီညါအံၤနီၤ လၢအဝဲန့ၣ် 2020 တၢ်ဃုထၢန့ၣ်နီၤ အဝဲပဲာ်အၢပဲာ်သီဝဲဒၣ်နီၤ ကီၢ်အမဲရကၤပဒိၣ်လၢအမ့ၢ်ဒၣ်ကီၢ်ခိၣ် Donald Trump ပဒိၣ်လၢအတမၤဃံဝဲဒၣ် Kim Jong Un အပဒိၣ်ဘၣ်န့ၣ်လီၤ. ဒီးအဝဲတဲဒၣ်အဝဲမ့ၢ်ထီၣ်န့ၣ် အဝဲကမၤဝဲဒၣ်နီၤ North Korea ဃံဃံဒီးကိးဝဲဒၣ် Kim Jong Un လၢအမ့ၢ်ဝဲဒၣ် third နီၤ အမ့ၢ်ဝဲဒၣ် နးလေး ဒီးအမ့ၢ်ဝဲဒၣ်နီၤ tyrant နီၤ, မ့ၢ်ဒၣ်ပှၤအၢပှၤသီဒီးမ့ၢ်ဒၣ် dictator နီၤ, အဝဲန့ၣ်မီၤစိရိၤတဂၤနီၤ. မ့မ့ၢ်ဝဲဒၣ်ကလံၤစိးခိရံယါတၢ်ကစီၣ်သန့သ့ၣ်တဖၣ်န့ၣ်နီၤ, ခီဖျိလၢ Joe Biden ကိးဝဲဒၣ်အဝဲသ့ၣ်အခိၣ်အနၢ်လၢ နးလ့နီၤ, ပှၤအၢပှၤသီနီၤ, မီၤစိရိၤဒံးအဖီခိၣ်န့ၣ် အဝဲသ့ၣ်ကိးဆၢက့ၤဝဲဒၣ်နီၤ, လၢတၢ်ကစီၣ်ပူၤန့ၣ်ကွဲးဝဲဒၣ်နီၤ, ကိးဝဲဒၣ် Joe Biden လၢအမ့ၢ်ဝဲဒၣ်နီၤ ပှၤပျၢၤနီၤ, ဒီးပှၤလၢအခိၣ်နူာ်တပံဘၣ်န့ၣ်လီၤ. အဃိသတးန့ၣ် ခဲအံၤန့ၣ် လီၤဂာ်ဝဲဒၣ်လၢတချုးဒံး Joe Biden ထီၣ်ဒၣ်လဲာ်နီၤ, အဒုၣ်ဒါန့ၣ် ဟူးဂဲၤထီၣ်ဝဲဒၣ်လံနီၤ, ဒီးတၤတၢ်ဒီးအီၤလံ. အဃိသတးန့ၣ် ခါဆူညါန့ၣ်နီၤ, Joe Biden အပဒိၣ်ဒၣ်ဝဲနီၤ ကဟံးဝဲဒၣ်ဂ့ၢ်ဝီမ့ၢ်ကမၤဃံဝဲဒၣ်နီၤ North Korea ဒ်လဲၣ်န့ၣ်နီၤ, ကမ့ၢ်ဒၣ်တၢ်တခါလၢပကခိးကွၢ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ, တဘၣ်သးပ့ၤနီၣ် subscribe လၢအဝဲန့ၣ် video ဖီလာ်တဂ့ၤနီၤ, သုမ့မ့ၢ်ပှၤကွၢ် channel ဆိကတၢၢ်တဘျီန့ၣ် subscribe ဘၣ်, ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးသု comment တဖၣ်န့ၣ်တက့ၢ်. တၢ်ဘျုးကိးဂၤဒဲး နၤလၢအဂ့ၤ.